လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်, တနံၤညါအံၤဟီန့ၣ်ဒီး ယၤဒီးသရၣ်မုၣ်လါစ့ဖီ, တနံၤညါအံၤန့ၣ်ဒီး ကလဲၤဟ့ၣ်တၢ်မၤစၢၤပဟဲက့ၤ, ဘၣ်ဆၣ်နာ်က့ဒီး နၤဒီးယၤပတၢ်ဖံးတၢ်မၤအိၣ်လီၤတဲာ်တနီၤဒံး လၢပကဘၣ်မၤအီၤ, ဘၣ်ဃးဒီးတဲဝဲတၢ်မၤဘူၣ် လၢနအိးထီၣ်မၤစၢၤ, မၤစၢၤန့ၣ်မတၤတဂၤလဲၣ် တၢ်တဂၤ မၤစၢၤန့ၣ် ဟံၣ်ဖိတဂၤလၢအိၣ်လၢကီၢ်ထီၣ်သဝီမ့ၢ်နီၤ, ဘၣ်ဃးဒီးလၢအဝဲဒၣ် အဝဲအလီၤတဲာ်လၢသ့ၣ်ခံနီၤ, ထီၣ်ဒီးကၢ်သးဘျီလီၤတဲာ်လၢသ့ၣ်ခံနီၤ, နာ်က့အီၤဒုးတမ့ၢ်ကညီကလုာ်ဘၣ်နီၤ, နာ်က့အဝဲလဲၤဒိၣ်ထီၣ်ဖဲန့ၣ် အိၣ်ဖဲန့ၣ် အိၣ်လၢ အဝဲနီၢ်ဘံစံမ့ၢ်နီၤ, နီၢ်ဘံစံအိၣ်လၢကီၢ်ထီၣ်သဝီန့ၣ် ထံၣ်ဘၣ်လၢနီၢ်ဆံးခါ ဒီး အမၤသပှဲၤဘၣ်ဝဲကွၢ်ဝဲဒီးသးကညီၤကစၢ်ဒီးတလၢတပှဲၤဘၣ်အဃိသတးန့ၣ် ဃ့ထီၣ်ဝဲတၢ်မၤစၢၤလၢယအိၣ်, လၢသ့ၣ်ခံအီၤန့ၣ် အမိၢ်အပၢ်တအိၣ်ဘၣ်မး, ဘျီန့ၣ် အခံအီၤဒီးကၢ် လၢတၢ်ကကူစါယါဘျါအီၤအဂီၢ်န့ၣ်ဟီန့ၣ်နီၤ, တလၢထီၣ်ပှဲၤထီၣ်ဘၣ် ကျိၣ်စ့သ့ၣ်တဖၣ်န့ၣ် အဝဲသ့ၣ်ဃ့ထီၣ်တၢ်မၤစၢၤလၢယအိၣ်ခီဖျိလၢပှၤကညီတဂၤ တမ့ၢ်ထိၣ်တဘ့ၣ်ဆီတဘ့ၣ်ဘၣ်တဲဝဲ, ပကွၢ်ဒီးပပၢ်တ့ၢ်တသ့ဘၣ်အဃိသတးန့ၣ် ဃ့ထီၣ်ဘၣ်တၢ်မၤစၢၤလၢသရၣ်မုၣ်လါစ့ဖီအိၣ်ဧါတဲဝဲ, ဒီးဒ်သိးအဝဲသ့ၣ်ဟဲဃ့ထီၣ်န့ၣ် ပထံၣ်လီၤအဖိသၣ်ဒီးနီၤ တမ့ၢ်ပပှၤကညီကလုာ်ဘၣ်နာ်က့ ပကဲပှၤကညီတဂၤအဃိသတး ပမၤစၢၤဘၣ်, ဝံၤဘျီဒီးပဃ့ထီၣ်ဘၣ်စ့ၢ်ကီးနီၤ တၢ်မၤစၢၤလၢပဒီပုၢ်ဝဲၢ်လၢကီၢ်ပူၤကီၢ်ချၢမ့ၢ်ဂ့ၤ လၢယိၤကီၢ်ပူၤမ့ၢ်ဂ့ၤ အဝဲသ့ၣ်တအိၣ်ဒီးတၢ်သူၣ်ကညီၤသးကညီၤဒီးမၤစၢၤလီၤဝဲဒၣ်စ့ၢ်ကီးလၢလၢပှဲၤပှဲၤ, ဒီးလၢအပူၤကွံာ်န့ၣ် ပမၤစၢၤဘၣ်တဘျီလံ နာ်က့သ့ၣ်ဂ့ၤအီၤဒီး အတၢ်ကဘုထီၣ်က့ၤအဂ့ၤတၢ်ဆါန့ၣ် မၤသးဒ်လဲၣ် ခီဖျိလၢအဝဲသ့ၣ်လဲၤကၠီၤဝဲလၢ အဝဲတၢ်ဆါဟံၣ်န့ၣ် ခီဖျိလၢကဲထီၣ် တၢ်ဆါဟံၣ်လၢ ယၤကိာ်န့ၣ်မ့ၢ်နီၤ အဝဲသ့ၣ်န့ၣ်လီၤဆှၢတဘျီလံ နာ်က့ခီဖျိလၢတၢ်ဆါအဃိသတးန့ၣ် အတၢ်ပူၤလီၢ်ဒီးတပျၢ်ဘၣ်အဃိသတးန့ၣ် ပှၤတခွဲးန့ၢ်အီၤဘၣ်, ပမ့ၢ်ဟဲက့ၤဘူးအတၢ်ပူၤလီၢ် အဃိသတးန့ၣ်အီၤဒုးဒီး ဒ်သိးသုထံၣ်ပပာ်ဖျါထီၣ်န့ၢ်သုန့ၣ် အဲၣ်ဒိးတဲလၢပဒီပုၢ်ဝဲၢ်ကိးဂၤဒဲးလၢမၤစၢၤလီၤတၢ်ဒီးပသူၣ်ခုသးခု လၢသုသးအိၣ်မၤစၢၤတၢ်တဖၣ်န့ၣ် အိၣ်ဘှံးဖးဒိၣ်လီၤ. မ့ၢ် အဝဲန့ၣ်မ့ၢ်ဝဲဒၣ် သရၣ်မုၣ်လါစ့ဖီ ဒီးပာ်ဖျါထီၣ်ဝဲဒၣ်ဘၣ်ဃးဒီးသးစၢ်တဂၤအဂ့ၢ်အကျိၤန့ၣ်လီၤ. အဃိသတးဒီးန့ၣ်ဒီး ဖဲသရၣ်မုၣ်လါစ့ဖီပာ်ဖျါထီၣ်ဝဲဒၣ်ဝံၤဘျီန့ၣ် စ့န့ၣ် ဟဲဝဲနုာ်ဝဲဒၣ်လၢယအိၣ်နီၤ လၢ bank account ပူၤနီၤ ခဲလၢာ်န့ၣ် 1,50,070 နီၤ စ့သ့ၣ်တဖၣ်န့ၣ်အိၣ်ဖဲအံၤလံနီၤ 1,50,070 အဃိသတးဒီးန့ၣ်ဒီး စ့ဖဲ 26 သီန့ၣ် ပှၤမၤစၢၤဃီၤဒၣ်တဘျုးဂၤညါဒီး ယမ့ၢ်ဖျါထီၣ်ခဲလၢာ်န့ၣ် မ့ၢ်ကလၢတၢ်ဆၢကတီၢ်တဲတဘၣ် ဘၣ်ဆၣ်နာ်က့ဒီး ယဆိကမိၣ်လၢယကဘၣ်ပာ်ဖျါထီၣ်မ့ၢ်နီၤ တိခိၣ်တဂၤန့ၣ် မၤစၢၤဝဲဒၣ်ခံပီၢ် ဆူမဲာ်ညါတဂၤန့ၣ် 250 ဝံၤဘျီန့ၣ် 50, 50, သၢပီၢ်, တပီၢ်, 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 ခံပီၢ်, ခံပီၢ်, သၢပီၢ်, တပီၢ်, ခံပီၢ်, 50, ခံပီၢ်, တပီၢ်, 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 အဝဲ 26 သီန့ၣ် န့ၢ်ဝဲဒၣ် 32,000, 27 သီန့ၣ် စ့ဟဲဝဲနုာ်ကဒီးဝဲဒၣ်ခဲလၢာ်န့ၣ် 35,090 ယဆိကမိၣ်လၢတပာ်ဖျါထီၣ် နီၣ်ဂံၢ်လၢၤဘၣ် အိၣ်ဝဲဒၣ်ခံပီၢ် ခံပီၢ် တပီၢ် ဝံၤဘျီန့ၣ် စ့ 28 သီန့ၣ် ဟဲဝဲနုာ်ကဒီးဝဲဒၣ် 16,050 ဝံၤဘျီန့ၣ် 28 သီနီၤ 28 သီ 16,050, 29 သီန့ၣ် ဟဲနုာ်လီၤကဒီး 14,050 ဝံၤဘျီန့ၣ် အသီ 30 န့ၣ် ဟဲနုာ်လီၤကဒီး 1,050, 31 သီန့ၣ် ဟဲနုာ်လီၤကဒီးတပီၢ် ကဲဝဲဒၣ် 2,050, ဝံၤဘျီန့ၣ် လါထီၣ် 2 သီ အခီပညီလါ February နီၤ 2 သီ 2021 န့ၣ် ဟဲနုာ်လီၤကဒီး 47,030 အဃိသတးဒီး စ့သ့ၣ်တဖၣ်န့ၣ် ပပာ်ဖှိၣ်န့ၢ်ဝဲဒၣ် 1,50,070 န့ၣ်လီၤ. အဃိသတးဒီးအဝဲန့ၣ်ဒီး ယဆိကမိၣ်သးစ့လၢအဒီပီၢ်ဒီပီၢ်သ့ၣ်တဖၣ်အံၤ ကဟဲဝဲဒၣ်လၢပဒီပုၢ်ဝဲၢ်လၢဖံးတၢ်မၤတၢ်လၢဘီကိးသ့ၣ်တဖၣ် ပှၤလၢကဲဝဲဒၣ်သရၣ်မုၣ်လါစ့ဖီအ fan club သ့ၣ်တဖၣ် အဃိသတးန့ၣ် စံးဘျုးစံးဖှိၣ်ဘၣ်သုဒိၣ်မး ဒီးလၢအကတၢၢ်တဂၤန့ၣ်ဒီး ဟဲလၢကီၢ်ချၢနီၤ အဝဲဒၣ် 47,030 တဂၤအံၤန့ၣ် အဃိသတးဒီးန့ၣ်ဒီး ပပာ်ဖှိၣ် စ့လၢအဟဲဝဲနုာ်ထဲလၢ bank account ပူၤန့ၣ် 1,50,070 န့ၣ်လီၤ. အိၣ်လၢပမဲာ်ညါလၢထုးထီၣ်ဝံၤလံနီၤ ဒီးဆူမဲာ်ညါစ့ဟဲဝဲနုာ်ကဒီးတခါကဒီး အဟဲဝဲနုာ်ဝဲဒၣ်ခဲလၢာ်န့ၣ် ပှၤဆှၢဃီၤဝဲဒၣ်သၢဂၤနီၤ တိခိၣ်တဂၤန့ၣ် အဝဲပဒီပုၢ်ဝဲၢ်တဂၤမံၤလၢမံစၢၤ မံစၢၤန့ၣ် အိၣ်ဝဲဒၣ်လၢ Moose Jaw လၢ Saskatchewan လၢကီၢ် Canada အဝဲဒၣ်မၤစၢၤကဒီးဝဲဒၣ်ဖဲန့ၣ် 60,000 60,000 စ့န့ၣ်အိၣ်လၢလံာ်ဒၢတဖျၢၣ်ပူၤ နီၤ ဆူမဲာ်ညါတဂၤကဒီးန့ၣ် အဝဲဒၣ် မုၢ်ဂၤကနဲထူ မုၢ်ဂၤကနဲထူတဂၤန့ၣ် အဝဲဒၣ်လဲၤပူၤကွံာ်လံ ဘၣ်ဆၣ်နာ်က့ဒီး စ့မၤဘူၣ်လၢအိၣ်တ့ၢ်ကွံာ်သ့ၣ်တဖၣ်န့ၣ် အဖိန့ၣ်သုးကျဲၤဆှၢဃီၤဝဲဒၣ် ဒီးမၤစၢၤကဒီးဝဲဒၣ် သးစၢ်တဂၤန့ၣ် 12,000 ခဲလၢာ်န့ၣ်ကဲဝဲဒၣ် 72,000 လံ. ဝံၤဘျီန့ၣ်ဒီး အကတၢၢ်တဂၤန့ၣ်ဒီး ပကိးဝဲဒၣ်မံၤလၢ Priscilla ဒီးအပှၤဟံၣ်ဖိဃီဖိ အအံၤတဂၤန့ၣ် အိၣ်စ့ၢ်ကီးဝဲဒၣ်လၢ Moose Jaw အဝံသးစူၤမူခိၣ်အတၢ်တဂၤအံၤန့ၣ် အဝဲဒၣ်တမၢခံပီၢ်တဂၤန့ၣ် မ့ၢ်အကနဲထူန့ၣ် အိၣ်ဝဲဒၣ်လၢ Arizona လၢကီၢ်အမဲရကၤန့ၣ်လီၤ. တမၢခံပီၢ် မ့ၢ်ဝံၤဘျီန့ၣ်ဒီး Priscilla ဒီးပှၤဟံၣ်ဖိဃီဖိန့ၣ် အိၣ်စ့ၢ်ကီးဝဲဒၣ်လၢကီၢ် Canada လၢဝ့ၢ် Moose Jaw လၢ Saskatchewan ကီၢ် Canada မၤစၢၤကဒီးဝဲဒၣ်ဖဲန့ၣ်န့ၣ် သၢမၢသၢပီၢ် 52 ဘး, ပာ်ဖှိၣ်လံာ်ဒၢသၢဖျၢၣ်န့ၣ် န့ၢ်ကဒီးဝဲဒၣ်စ့တကလး ယဲၢ်ပီၢ်ယဲၢ်ဆံဒီးခံဘး, တကလး ယဲၢ်ပီၢ်ယဲၢ်ဆံဒီးခံဘး, အဃိသတးန့ၣ် စ့တကလးယဲၢ်ပီၢ်ယဲၢ်ဆံခံဘး ပာ်ဖှိၣ်ကဒီးတကလးယဲၢ်မၢဒီးနွံဆံန့ၣ် ပဒိးန့ၢ်ဘၣ်ဝဲဒၣ်စ့မၤဘူၣ်ခဲလၢာ်န့ၣ် ခံကလးယဲၢ်မၢဃုပီၢ် 22 ဘးန့ၣ်လီၤ. ခံကလးယဲၢ်မၢဃုပီၢ် 22 ဘးတီတီန့ၣ်လီၤ. စ့သ့ၣ်တဖၣ်န့ၣ် အိၣ်လၢလံာ်ဒၢပူၤ, အဃိသတးဒီး ယဆိကမိၣ်သးစ့ခဲလၢာ်အံၤန့ၣ် ယကအးလီၤက့ၤလၢနစုပူၤလီၤ. လၢသးစၢ်တဂၤအဂီၢ်, လၢအတၢ်အိၣ်ဆူၣ်အိၣ်ချ့အဂီၢ်, လၢအတၢ်ပူၤလီၢ်ပူၤကျဲသ့ၣ်တဖၣ်အဂီၢ်, ကကဲထီၣ်ဝဲဒၣ်တၢ်မၤစၢၤမ့ၢ်တဒိၣ်ဘၣ်ဒီးဆံးလီၤ ယဆိကမိၣ်သး, အဃိသတးဒီးန့ၣ်ဒီး ကကဲထီၣ်ဝဲဒၣ်တၢ်သးခုလၢအနီၢ်ကစၢ်ဒၣ်ဝဲအဂီၢ်စ့ၢ်ကီး, အဃိသတးန့ၣ် စ့ခါန့ၣ် အးလီၤက့ၤလၢနစုပူၤလီၤ. အဝဲအံၤန့ၣ် မ့ၢ်ဝဲဒၣ် ပဒီပုၢ်ဝဲၢ်လၢကီၢ်ချၢဒီးကီၢ်ပူၤသ့ၣ်တဖၣ် အတၢ်သူၣ်အိၣ်သးအိၣ်ဝဲဒၣ်ပှၤသးစၢ် လၢအဆိးက့မံနီၤအိၣ်တဆူၣ်အိၣ်တချ့ဘၣ်တဂၤအံၤန့ၣ်လီၤ. စ့သ့ၣ်တဖၣ်အံၤ သရၣ်မုၣ်လါစ့ဖီ ကကွၢ်ကျဲၤဒီးဆှၢခီကဒါက့ၤဝဲ ဆူပှၤလၢအဘၣ်မူဘၣ်ဒါ ပှၤလၢအံးထွဲကွၢ်ထွဲဝဲဒၣ် ဖိသၣ်တဂၤအံၤအအိၣ်တဘျီတပတီၢ်ကဒီးန့ၣ်လီၤ. ကဲကတိၤတၢ်တမံၤမံၤစ့ၢ်ကီး ဒီးစ့လၢသုမၤဘူၣ်လီၤသ့ၣ်တဖၣ်အံၤမ့ၢ်နီၤ ဒီပုၢ်ဝဲၢ်ကိးဂၤဒဲးလၢသုတၢ်အိၣ်တၢ်မၤစၢၤလၢဖိသၣ်တဂၤအဖီခိၣ်န့ၣ်နီၤ လီၤဆီနီၤ ဘၣ်မနုၤအဃိသတးလၢဘၣ်လီၤဆီလီၤန့ၣ် လီၤဆီဒၣ်တၢ်ပှၤလၢ အဝဲ မိၢ်ပၢ်တအိၣ်လၢၤဘၣ်နီၤ အိၣ်ဖှိၣ်ဃဲတကးဒံးဘၣ်နီၤ အဝဲဆွေမျိုးပုၢ်ဝဲၢ်နာ်က့သ့ၣ် ပတထံၣ်န့ၢ်အီၤဘၣ်နီၤ ဒီးအိၣ်လၢပှၤကျါဒီး ကဲထီၣ်သးဒ်န့ၣ်လၢတၢ်ကီတၢ်ခဲလၢအဝဲအဂီၢ်န့ၣ် ဒိၣ်မး အဃိသတးန့ၣ်နီၤ နသုမၤစၢၤလီၤတၢ်တဘျီညါအံၤန့ၣ် ကတုၤလီၤဝဲလၢအစ့ပူၤ ဒီးယနာ်န့ၢ်ပှၤလၢအကွၢ်ထွဲအီၤတဂၤန့ၣ် လီၤတံၢ်လီၤဆဲးနီၤ မၤဝဲလီၤတံၢ်လီၤဆဲးလီၤ လီၤအီၣ်ဝဲဒၣ်နီတဘးဘၣ်ဘၣ်နီၤ ဒီးသးကညီၤဝဲဖိသၣ်တဂၤအံၤတုၤလီၤတီၤလီၤစ့ၢ်ကီးနီၤ အဃိသတးန့ၣ် ယစံးဘျုးဘၣ်ပှၤလၢဟ့ၣ်လီၤသးဒီးကွၢ်ဖိသၣ်သ့ၣ်တဖၣ်နီၤ တမ့ၢ်ပဒံၣ်ပဖိဘၣ်နာ်က့ ပကွၢ်ကဲ ပမၤကဲန့ၣ်နီၤ ဘၣ်စံးဘျုးဘၣ်နပှၤ ဒီပုၢ်ဝဲၢ်လၢအိၣ်လၢ နီၤဖိသၣ်ခီၣ်ထံးသ့ၣ်တဖၣ်န့ၣ်မ့ၢ်နီၤ ဒီးအဝဲပှၤလၢဘၣ်မူဘၣ်ဒါလၢဒူသဝီလၢ အဝဲ လၢသဝီတဖျၢၣ်န့ၣ်မ့ၢ်နီၤ လၢ သဝီပီတီတဖျၢၣ်န့ၣ်နီၤ စံးဘျုးဘၣ်နီၤ အဝဲပှၤလၢကွၢ်ထွဲဖိသၣ်သ့ၣ်တဖၣ်န့ၣ်ဒိၣ်မးလၢသုဟ့ၣ်လီၤသးမ့ၢ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ ယအဲၣ်ဒိးလၢနီၤ နသုကကွၢ်အီၤကဲအါဆူညါ ကအိၣ်ဒီးတၢ်ကရၢကရိလၢမၤစၢၤအီၤအါဆူညါ ဝဲဒၣ်နာ်က့ဖဲအသ့တသ့ဒီးပူၤကျဲးစၢး ခီဖျိလၢမ့ၢ်ဖိၣ်ဃဲလၢမုၢ်တအိၣ်ပၢ်တအိၣ်ဘၣ်အဃိသတးန့ၣ် ကြၢးလၢပဘၣ်မၤစၢၤစ့ၢ်ကီးလီၤတံၢ်လီၤဆဲး စံးဘျုးဘၣ်သရၣ်ဒဲနံၤနီၤ လၢအဝဲ တူၢ်လၢတၢ်ဆၢကတီၢ်တဘျီညါအံၤနီၤ ဒီးမၤဝဲဒၣ်ဘၣ်လီၢ်ခိးဒ်လၢဖိသၣ်တဂၤအံၤအဂီၢ်ဒီးတၢ်ဘျုးဖးဒိၣ်လီၤ. စံးဘျုးဘၣ်စ့ၢ်ကီးပဒီပုၢ်ဝဲၢ်လၢကီၢ်ချၢသ့ၣ်တဖၣ်ကိးဂၤဒဲး. အဝဲန့ၣ်မ့ၢ်ဝဲဒၣ်သရၣ်မုၣ်လါစ့ဖီ တၢ်ကတိၤကျၢၢ်တံၢ်က့ၤဝဲဒၣ် အဃိသတးဒီး ပစံးဘျုးဘၣ်သုကိးနီၢ်ဂၤဒဲးဒိၣ်မး လၢသုဆှၢဃီၤသုတၢ်မၤစၢၤတဂၤခံပီၢ်သၢပီၢ် ယတသ့ၣ်ညါသုနီတဂၤဘၣ်တဲညီလိၤလိၤ အဃိသတးဒီးခီဖျိလၢသုဆှၢဃီၤန့ၣ်ဒီး အဝဲဒၣ်ကဲထီၣ်တၢ်သူၣ်မံသးမုာ်ဒိၣ်မးနီၤ ကဲထီၣ်တၢ်သူၣ်မံသးမုာ်ဒိၣ်မးန့ၣ်လီၤ. သုကျိၣ်သုစ့သ့ၣ်တဖၣ်အံၤ ကဒုးထီထီၣ်ဝဲဒၣ်ပှၤတဂၤအသးသမူအဂီၢ် မ့ၢ်တၢ်လၢအရ့ဒိၣ်ဒီးမ့ၢ်တၢ်ဘူၣ်တၢ်တီၢ်လၢအဒိၣ်ကတၢၢ်န့ၣ်လီၤ. တၢ်ဂီၤမူတကုာ်ညါအံၤ ပကမၤကတၢၢ်က့ၤထဲအံၤလီၤနီၤ. တၢ်ဘျုး.